တနံၤညါအံၤ လၢကစၢ်ယွၤဘျုးဖှိၣ် လဲၤမၤတၢ်ဟဲက့ၤဘၣ်ဂ့ၤဘၣ်ဘၣ် အိၣ်မ့ၢ်ထံဝံၤလံနီၤ. ဒီးမၤကဒီးယတဲလီၤတၢ်ဘၣ်ဃးလၢ စီၤမ့လိအတၢ်ပီးတၢ်တဲခါဒီး ယကနၣ်က့ၤတသီၣ်လၢၤ လဲၤလူၤကၢ်လၢသ့ၣ်ညါဘၣ်. နာ်က့ကတဲလီၤက့ၤအသီတဘျီကဒီး အဃိန့ၣ်တချုးတဲလီၤဒံးမး သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ထံဆၢကီၢ်ဆၢဂ့ၤ, ထံလီၢ်ကီၢ်ပူၤဂ့ၤ, ထံဂုၤကီၢ်ဂၤဂ့ၤ, လၢကစၢၢ်ကလိဂ့ၤ, လၢကစၢၢ်ကလိ လၢကစၢၢ်ကနၢဂ့ၤ, သုကပှဲၤပှဲၤဘၣ်အိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ခရံာ်အိၣ်ဖျဲၣ်ကဟဲစိာ်န့ၢ်သုလၢတၢ်သူၣ်မံသးမုာ်, တၢ်ကၢပှ့ၤကၢကလံၤ, တၢ်အိၣ်ကၢအခီ, တၢ်မၤမုာ်အီၣ်ဝံၣ် တၢ်ဃူလိာ်ဖိးလိာ်, ဒီး တဂၤဒီးကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢမုၢ်လၢ် ဒီးပတၢ်ဆၢဂ့ၤဆၢဝါလီၤ. ဒီးတနံၤညါအံၤ တၢ်လၢယအဲၣ်ဒိးတဲန့ၣ် နီၣ်ဂံၢ်တၢန့ၣ် အပူၤမၤကယတဲဘၣ်ဃးစီၤမ့လိတဂၤအတၢ်တဲ, စီၤမ့လိတဲဝဲ KNU တထံၣ်န့ၣ် KNU အတၢ်ဂ့ၤအဂ့ၤတကွဲးတအိၣ်ဘၣ်, ဘၣ်ဃးလၢ ရွှေကုက္ကို ဘၣ်ဃးလၢ တၢ်လံၣ်အီၣ်လီအီၣ်, တၢ်ဘၣ်ဃးလၢ ပတဲလဲၣ် စကဲမ့ၢ်အိၣ်တၢ်န့ၣ်ဒီး အဝဲပာ်ဖျါဝဲဒၣ်ပခိၣ်ပနၢ်တဘျုးဂၤအမံၤ, ဒီးတဲဝဲဒၣ်အိၣ်လၢကယံာ်ပံၤနဲၣ်ပူၤ, ပမ့ၢ်က့ၤကွၢ်ဒံးဒီး အဝဲန့ၣ် KNU စဲလီၤစုမုၢ်ကျၢၤ, ဒီးဒ်မၤကပတဲန့ၣ် ဖးလီၤဘၣ်ဖုကွဲၤထူဝ့ဧါမ့ၢ် ဖုရီယၢၢ်ခ့ဧါမ့ၢ်, နပဖုယီၢ်နံၤဧါတဘျုးဂၤ, ဒီးတၢ်လၢပအဲၣ်ဒိးတဲန့ၣ်ဒီး တၢ်ခိၣ်သ့ၣ်ခိၣ်ဘိန့ၣ်မ့ၢ်ဒၣ်စီၤမ့လိလီၤ. အဃိသတး မၤကပတဲဘျီလံ တၢ်လၢကယံာ်ပံၤနဲၣ် ကယံာ်တဆံးနီၣ်အိၣ်နီတဘျီဒီး ပှၤပၢအီၤလၢသုးမီၤစိရိၤလီၤဒီး ပလဲၤကွၢ်ယသး ရွှေကုက္ကို န့ၣ် နကွၢ်ပှၤကညီအစခါအိၣ်ကီးဖျၢၣ်ဖျၢၣ်ဧါ, ပှၤကညီသုးမုၢ်သံၣ်ဘိအိၣ်ကီးတဂၤဂၤ, ပှၤကညီရူတ့ၢ်အိၣ်ကီးတဂၤဂၤ, လီၤလၢဖးအါ, လီၤလၢ န့ၣ်ပၤန့ၣ် အိၣ်ဒၣ်သုးမီၤစိရိၤ, ကိးလၢကိးလၢကယံာ်ပံၤနဲၣ် ကယံာ်တပၢကယံာ်တအိၣ် အိၣ်ထဲဒၣ် ထွံၣ်ဒီးမဲာ် အတဲဂ့ၤလီၤသးလၢစီၤမ့လိ အပျဲၢ်အဘီၣ်အကျါန့ၣ်ဒီး အဃိသတးန့ၣ် တၢ်မ့ၢ်ကတၢၢ် တၢ်ကတၢၢ်ကတၢၢ်လီၤန့ၣ်ဒီး က့ၤတဲဝဲဒၣ်လၢ KNU န့ၣ် အဂ့ၤတကွဲးတအိၣ်လၢၤဘၣ်. တၢ်ခဲလၢာ်န့ၣ်မ့ၢ်ဝဲဒၣ် KNU တၢ်ဂံၢ်စၢ်ဘါစၢ် အိၣ်လၢ KNU တၢ်ပၢဝဲ ပတဲလဲၣ် အိၣ်လၢကယံာ်ပံၤနဲၣ် အိၣ်လၢပှၤကညီအတၢ်လီၢ်တၢ်ကျဲ ပှၤကညီစဲစုမုၢ်ကျၢၤ ဒီးပှၤကညီတူၢ်လိာ်တၢ်အၢတၢ်သီ အနီၢ်နီၢ်န့ၣ်ဒီး တၢ်အီၣ်ဆီဒီးတၢ်ပိာ်ကျဲတဒုဃီ တၢ်ကိးဒီးအမိၢ်ပှၢ်တဒုဃီလီၤ. မ့ၢ်ဒၣ်စီၤမ့လိဒီး မၤအလးမ့ၢ်အီၣ်လဲၣ်လီၤ. ဒီးအဝဲ တဲဝဲဒၣ်ဘၣ်ဃးလၢ ကိးဝဲဒၣ်လၢ လက်နက်ကိုင် တောင်းရသူ ဒ်မ့ၢ်ပှၤကညီသုး KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ဒီး PDF ဖိမ့ၢ်ဂ့ၤ, ကိးဝဲဒၣ်လၢ လက်နက်ကိုင် တောင်းရသူ ပှၤလၢအမၤလီၤ ပှၤလၢအပူထီၣ်လီထီၣ်တၢ်. အဃိသတးန့ၣ်ဒီး ပှၤပူထီၣ်လီထီၣ်တၢ်ဝဲလဲၣ်. ခီဖျိလၢစီၤမ့လိမၤအလး အၢသံလိာ်သံ မၤအၢမၤသီတ့ၢ်ပပှၤကလုာ်အနံၣ် 77 နံၣ်အတီၢ်ပူၤန့ၣ် ပဒုၣ်ပဒါ လၢအအၢသီကတၢၢ်လၢအကတၢၢ်ဝဲသ့ကတၢၢ်သ့မ့ၢ်ဒၣ်မၤအလးမ့ၢ်အီၣ်လဲၣ်စီၤမ့လိန့ၣ်. အဃိမ့ၢ်တဲဒီး ဆိကမိၣ်ဝဲလၢ ပှၤကညီခဲအံၤ အီပီငီၢ်လံသၢ ပှၤကညီဒၣ်အီၣ်မ့ၢ်သ့စုအီနံၣ်ပှဲၤ တၢ်ဂ့ၤတၢ်အၢဒီးတအီဘၣ်ကလီၤသၢ. တဲဒ်လဲၣ်ဒ်လဲၣ် ဒ်သိးပတဲမးကတၢ်သွၣ်ခိၣ်ဖူဝါသးလီၤ. မတၤတဂၤမးကနာ်အီၤတသ့ဘၣ်, မတၤမးတနာ်အီၤဘၣ်. အဝဲန့ၣ်တၢ်တခါ ဘၣ်ဃးယတဲမးကလၢ ရွှေကုက္ကို တၢ်ဂ့ၢ်န့ၣ် တၢ်ခဲလၢာ်န့ၣ် အဝဲပၢၢ်ထီၣ်ဝဲဒၣ်လၢပ KNU ခိၣ်နၢ်သ့ၣ်တဖၣ်လီၤ. ဒီးတၢ်ခံခါတခါန့ၣ် ပအဲၣ်ဒိးတဲ ပခိၣ်ပနၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထံဖိကီၢ်ဖိနာ်န့ၢ်သု, ဒီးပဝဲနာ်က့ဒီးပအိၣ်လၢထံဂၤကီၢ်ပနာ်န့ၢ်သု. ပတဲလံ တၢ်လၢဒုၣ်ဒါန့ၣ်မၤတၢ်န့ၣ် တမ့ၢ်လၢ အသးအိၣ်ပပှၤကလုာ်ပှၤကညီနီတဘျီဘၣ်. အိၣ်ဒၣ်လၢကမၤဟးဂီၤပပှၤကလုာ်ဒီး တီၢ်အၢတီၢ်သီပပှၤကလုာ် အကွဲနံၣ်ပပှၤကလုာ်လၢဘၢပူၤလီၤ နလဲၤနုာ်လီၤညီနၤက့ၤထီၣ်ကီး. အဃိသတးန့ၣ်ဒီး ပပှၤကလုာ်ဒီးဒုၣ်ဒါလံာ်ကီးနံၣ်ပှဲၤလါပှဲၤဒီးဆိကမိၣ် အမဲာ်မ့ၢ်တကၠီၣ်တဂၤဂၤ ကကၠီၣ်ဂၤဂၤ နၢ်မ့ၢ်တအိးထီၣ်တဂၤဂၤဒီး ကအိးထီၣ်ကီးတဂၤဂၤ အသးမ့ၢ်တဖးထီၣ်တဂၤဂၤဒီး ကဖးထီၣ်ကီးတဂၤဂၤ မ့ၢ်အတအိးတဖးလၢၤကီးနီတဂၤဘၣ်ဒီး တီတဘၣ်လၢၤဘၣ်. အဃိသတးဒီးတၢ်လၢ တၢ်ဆၢကတီၢ်ခဲအံၤန့ၣ် ဒုၣ်ဒါန့ၣ် ကမၤလီၤဖးပှၤကညီဒီး တၢ်ပူၤတၢ်ချၢ သ့ၣ်ညါလၢပပှၤကလုာ်ကညီဖိအံၤဖျိးလၢထံဂၤကီၢ်ဂၤလီၤ နမဲာ်ကကၠီၣ်သးကအီၣ်, ဒီးကဆဲးသွဲၣ်ဒီးထံဂၤကီၢ်ဂၤ ထံကီၢ်လၢအအိၣ်ဝဲတဘ့ၣ်တဘ့ၣ်အခိၣ်အနၢ် က ကမၤသကိးအီၣ်သကိးသ့ၣ်ညါလၢပပှၤကလုာ်တနီၤန့ၣ် ကဲဝဲဒၣ် ထံကီၢ်တဘ့ၣ်တဘ့ၣ်လၢဟဲဝဲဒၣ်သုးဒ်သိး Canada မ့ၢ် Norway မ့ၢ် Australia မ့ၢ် ပှၤကညီဖိကဲထီၣ်ဝဲဒၣ် ပလံးအိၣ်ကဲထီၣ်ဝဲဒၣ်သုးအိၣ်, အဃိသတးန့ၣ် သ့ၣ်ညါဝဲလၢမုၢ်တနံၤန့ၣ် ပကထီၣ်ဖှိၣ်လိာ်က့ၤခိၣ်ကီၢ်ပူၤကီၢ်ချၢအဃိန့ၣ်ဒီး အဝဲန့ၣ်မၤလီၤဖးကဒါက့ၤပှၤကညီလၢကီၢ်ပူၤကီၢ်ချၢ ဒီးတီဖးဝဲပပှၤကလုာ်, အဘူးကတၢၢ်ခဲအံၤ ပမ့ၢ်က့ၤကွၢ်က့ၤ န့ၣ်ခါအိၣ်လၢယတၢ်ဆိကမိၣ်လီၤ. အဘူးကတၢၢ်လၢသုးက့ယဲၢ်ထံလီၢ်ကီၢ်ပူၤ ပှၤပံးဝဲဒၣ် Wi-Fi internet Starlink န့ၣ်, တၢ်န့ၣ် ပှၤတနီၤနီၤတဲဝဲဒၣ်လၢ ပခိၣ်ပနၢ် ကမၤအီၣ်ကမၤအီကတ့ၤအီၣ်ကဖီအီၣ် ဒီး ကဖဲးအီၣ်ခုဖဲးအီၣ်သ့ၣ်အဃိန့ၣ်ဒီး ပံး Wi-Fi, ယၤတဂၤယတၢ်ကွၢ်န့ၣ် တၢ်ပံး Wi-Fi န့ၣ် တဘၣ်ဃးလၢ ပပှၤကလုာ်ကမၤအီၣ်ကမၤအီကဖဲးအီၣ်ခုဖဲးအီၣ်သ့ၣ် ကအီၣ်မ့ၤအီၣ်ဘှါဒီးကပံး Wi-Fi တမ့ၢ်ဘၣ်. သ့ၣ်ညါဝဲလၢ တၢ်လၢကီၢ်ချၢဒူၣ်န့ၣ် အဝဲ 24 နၣ်ရံၣ်န့ၣ် internet free, ဒီးကွၢ်တၢ်ကစီၣ်ဒုၣ်ဒါမၤဒ်လဲၣ်ဒ်လဲၣ်, ဒီး ဒ်သိး ပှၤလၢထံချၢကီၢ်ချၢဒီး သုတဟ့ၣ်ကွံာ်ဖးလၢ ထံလီၢ်ကီၢ်ပူၤတဂ့ၤ, ထံလီၢ်ကီၢ်ပူၤမ့ၢ်နၢ်ဟူဝဲတၢ်ဟ့ၣ်ကွံာ်ဖး, ဒီးထံလီၢ်ကီၢ်ပူၤ လံၣ်အီၣ်ဝဲတဘၢ လီအီၣ်ဝဲတဘၢလၢၤဘၣ်အဃိသတးန့ၣ် အဝဲန့ၣ်ပံးဝဲ Wi-Fi တၢ်မၤသးခဲလၢာ်န့ၣ် မ့ၢ်ဒၣ်ဒုၣ်ဒါတၢ်ကူၣ်သရံးပပှၤကလုာ်လီၤ. ဒ်သိးပပှၤကလုာ်ကီၢ်ပူၤကီၢ်ချၢသုတနၢ်ဟူလိာ်အကစီၣ်, ဒီးအမဲာ်ကၠီၣ်သု အမဲာ်သုတကၠီၣ်သးသုတအီၤ ဒ်သိးထံလီၢ်ကီၢ်ပူၤကျါန့ၣ်ဒီး မ့ၢ်မူအ့ၣ်ဝဲဒီးကအ့ၣ် မ့ၢ်မူဆံးဝဲဒီးကဆံး မ့ၢ်တဲဝဲသူဒီးတၢ်ကသူပှီၢ်ခံ မ့ၢ်တဲဝါဒီးတၢ်ကဝါပှီၢ်ခံ, တၢ်ခဲလၢာ်န့ၣ်မ့ၢ်ဒၣ်ဒုၣ်ဒါဆှၢလီၤ psychology လၢ ပတဲလဲၣ် ဒါလီၤကျဲသနူလၢပှၤကညီဖိအဂီၢ်လီၤ. နကွၢ်ဒုးအိၣ်ထီၣ်တၢ် ပမ့ၢ်က့ၤကွၢ်က့ၤမးကလၢပပှၤကလုာ် ပ သရၣ်ရှါန့ၣ် အ YouTube channel ဒ်မ့ၢ် ကီၢ်သူလ့ၤ ကီၢ်သူလ့ၤ direction ကီၢ်သူလ့ၤ channel ပူၤန့ၣ် ပကသးတဲတဲသလီၤဘၣ်. အန့ၣ်ဒီး ပထံၣ်ဘၣ်လၢသရၣ်သၢဂၤလွံၢ်ဂၤတဲသကိးတၢ်န့ၣ် တၢ်သ့ၣ်တဖၣ်န့ၣ် ထံဖိကီၢ်ဖိတသ့ၣ်ညါဘၣ်. အဃိသတးန့ၣ် ပပှၤကလုာ်လၢအမဲာ်ကၠီၣ်သးလီၤန့ၣ် ဘိးဘၣ်သ့ၣ်ညါက့ၤအထံဖိကီၢ်ဖိ ဒ်သိးပတဲမးက တၢ်ကအီၣ်နၤအီၣ်ဝဲၢ်ဧၢ, တၢ်ကအီနၤအီၣ်ဝဲၢ်ဧၢ, တၢ်ကံၣ်လၢသူအီၣ်ဝဲၢ်ဧၢ, တၢ်ကံၣ်လၢအဝဲၢ်ဂီၢ်ဝဲၢ်ဧၢ တဲဒၣ် ကၠီၤအုအဲၣ်ကၠီၤကျဲးန့ၣ် တၢ်နွံဒုအမဲာ်လီၤစဲၤထိၣ်ပံဆၢသရဲနၤဒိလဲၣ်, လၢနပိာ်ကျိၣ်ဆဲးကျိၣ်ဒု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 လၢဘျီၣ်ဒိၣ်ဧၢ, လၢနအမဲာ်အဝီၤလီၤခွံခွါဒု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 , အဃိသတးဒီး ပမ့ၢ်က့ၤကွၢ်ခဲလၢပပှၤကလုာ်ကျါ အ့ၣ်ကမၤန့ၢ်ဝဲတၢ်မုာ်တၢ်ခုၣ် ဒုးထံၣ်ဝဲဒၣ်လၢ မ့ၢ်လဲၣ် လၢစံးဘီယ့ လၢန့ၣ်ဟီဒၣ်ခးလီၤတၢ်လၢကဘီသူဘီယူၤတၢ်လီၢ်တၢ်ကျဲတတီၤတီၤ ထံဖိကီၢ်ဖိကအုကကွၢ်ကယၤပာ် အဃိသတးန့ၣ်ဒီး တၢ်လၢပအဲၣ်ဒိးတဲပပှၤကလုာ်ဧၢ, ပခိၣ်ပနၢ်သ့ၣ်ဧၢ, ကၠီၣ်ထီၣ်မဲာ် အဃိသတးန့ၣ်ဒီး ဝံတဘိၣ်မူတဲ ဒ့ၣ်မ့ၢ်သိန့ၣ်ကဘၣ်သိကိးဘ့ၣ်, ညၣ်မ့ၢ်သိန့ၣ်ကဘၣ်သိကိးဘိ, အဆၢကတီၢ်လၢဒ့ၣ်ဘၣ်သိညၣ်ဘၣ်, ဒ့ၣ်ဘၣ်သိညၣ်ဘၣ်သိလံ. အအံၤထံဖိကီၢ်ဖိလၢကီၢ်ပူၤကီၢ်ချၢ ကီၢ်ချၢသ့ၣ်တဖၣ် ပတဲလၢထံလၢကီၢ်ချၢန့ၣ် ပှၤလၢအမဲာ်ကၠီၣ်သးအီၤလၢအသးလီတံၢ်သးလီကီၢ် ဃုကျဲဃုကပူၤ ဒီးဟ့ၣ်ကွံာ်ဖးက့ၤထံလီၢ်ကီၢ်ပူၤအိၣ်ဒီဒူၣ်, ထံလီၢ်ကီၢ်ပူၤကျါ သုလဲၤပံးဝံၤက့ၤအနူၤပံးဝံၤက့ၤအနၢ်ဘျီ အကဲအဝဲဒ်သိးတၢ်ကျါန့ၣ် မတၤသးခုလဲၣ်, ဒုၣ်ဒါသးခုလီၤ. အကတၢၢ်န့ၣ်ဒုၣ်ဒါသးခုလီၤ. ပှၤကညီ အဃိန့ၣ် ပဆၢမုၢ်လၢ်လၢပပှၤကလုာ်ခိၣ်နၢ်သ့ၣ် သုတမၤတၢ်ဒ်န့ၣ်တဂ့ၤ. မ့မ့ၢ်တဲလီၤလၢပမ့ၢ်မၤတၢ်အီၣ်တၢ်ဒီး ပမ့ၢ်အိးထီၣ် internet Starlink ဒီး ထံဖိကီၢ်ဖိအါဂၤကနၢ်ဟူဘၣ်ဖုး ကဟးတဲနါစံၣ်တၢ်နါစိၤဘၣ်ဖုး တၢ်ဘံၣ်တၢ်ဘၢတအိၣ်န့ၣ် တၢ်ကျါန့ၣ်န့ၣ် တလိၣ်နဆိကမိၣ်ဘၣ်. တၢ်လၢတၢ်မၤတခါခါ နလဲၤဒုးတၢ်ယၤတၢ်ပာ်ဒီးဒုၣ်ဒါအခ့အပှၤန့ၣ် နတၢ်ဘံၣ်တၢ်ဘၢန့ၣ် တဘၣ်ဃးဒီးထံဖိကီၢ်ဖိဘၣ်. ပဝဲဝဲထံဖိကီၢ်ဖိခဲအံၤ ပဘိးဘၣ်သ့ၣ်ညါလိာ်သးလၢအဆၢကတီၢ်ဘၣ်လံ ပတမ့ၢ်လၢ ပသုတကဲထီၣ်လၢပအုၣ်အတၢ်ပျ့ၤတဂ့ၤ အဆၢကတီၢ်ဘၣ်လံ. ကၠီၣ်ထီၣ်မဲာ်အိးထီၣ်နါ ပှၤမူအ့ၣ်ပှၤပသုတအ့ၣ် ပှၤမူဆံးပှၤသုဆံးတဂ့ၤ. အဃိသတးန့ၣ်ဒီး ပကပာ်သူၣ်ပာ်သးသကိးက့ၤ ဒ်သိးပှၤသးပှၢ်တဲ ထိၣ်တဘၣ်ယွၤလူၤမိၢ် ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့ ထိၣ်တဘၣ်ယွၤမိၢ်လူၤပှီၢ် ယွၤမိၢ်ဟးဖျိးတၢ်ဒီ အဃိသတးန့ၣ်ဒီး တၢ်လၢဒုၣ်ဒါနပိာ်အခံန့ၣ် ပတဲဒၣ် သ့ၣ်က့ၤကျီၢ်မံကနၤတသီ ဝၣ်က့ၤကျီၢ်မံကနၤတသီ လဲၤတၢ်တတုၤနီတဘျီဘၣ်. တၢ်ပၢၢ်ဆၢ70ဘျဲၣ်လံန့ၣ် ခီဖျိလၢပကနၣ်ကမၣ်ဝဲ ပှၤဂၤထံရူၢ်ကီၢ်သဲးပှၤဂၤအတၢ်ဟ့ၣ်ကွံာ်ဖးလၢ အတဂိာ်တသီၣ်လၢ အမၤလၢာ်ပတၢ်ဆၢကတီၢ် မၤလၢာ်ပနံၣ်ပလါ မၤလၢာ်ပစိၤပလီအဃိန့ၣ်ဒီး ဒ်သိးမီၤစိရိၤအတၢ်မၤန့ၣ် အဃိသတးဆၢကတီၢ်ခဲအံၤ ပအဲၣ်ဒိးတဲလၢပပှၤကလုာ်ဧၢ ဘၣ်လံ ကၠီၣ်ထီၣ်ခိၣ် အိးထီၣ်မဲာ် ကၠီၣ်ထီၣ်နါ ပသုတမၤလၢၤလၢပိာ်တလိာ်ပဒဲတဒုလၢတဂ့ၤန့ၣ် တၢ်လၢပအဲၣ်ဒိးတဲပပှၤကလုာ်န့ၣ် ပာ်သူၣ်ပာ်သးသကိးက့ၤအီၤ ဆၢကတီၢ်ဘၣ်လံ. တမ့ၢ်လၢ ဆၢကတီၢ်ခဲမး ပမ့ၢ်တဟံးန့ၢ်သုမဲာ်ညါန့ၣ် တမ့ၢ်တၢ်ညီဘၣ်. ပမ့ၢ်က့ၤကွၢ်ကီ ပဖုသရိာ်မဲခိၣ်ကျၢၢ်ခံတဲဝဲ 2026 မ့ၢ်တ 27 28 ဖဲန့ၣ်န့ၣ် တၢ်ကလဲၤသးလၢအဂ့ၢ်အဝီ, ပမ့ၢ်မၤလီၤဒၣ်ဒ်အံၤဒုး ဘၣ်ယိၣ်လၢပှၤသူၣ်က့သးပှၢ်ကျါန့ၣ် အခိၣ်ဝါဒီးဂဲၤတၢ်မံတူၢ်ပှၢ်ဂီၤဒီး အတၢ်ဆၢမုၢ်လၢ်ဒီးအတၢ်တဲန့ၣ်ကဲထီၣ်လိၣ်ထီၣ်တန့ၢ်ဘၣ်လီၤ. ပမ့ၢ်တပိာ်ပှၤဂၤခံဘၣ် ပမ့ၢ် declare က့ၤပထံပကီၢ် ပမ့ၢ်ဃူလိာ်ဖိးလိာ်က့ၤသး ကီၢ်ပူၤကီၢ်ချၢ ဟ့ၣ်ကူၣ်ဟ့ၣ်ဖးလိာ်သး ယၤခီယၤခီထံဖိကီၢ်ဖိ ပသုးမုၢ်သံၣ်ဘိန့ၣ် ပမၤနၢၤတၢ်န့ၢ်သပှၢ်တၢၢ်လီၤ. ဒီးပဒိးန့ၢ်ထံကီၢ်လီၤ. အအံၤမၤတနီၤမၤ အိၣ်ခံထၢသၢထၢန့ၣ် ကနၣ်လိာ်သးတသ့, ဒ်သိးမၤကပတဲန့ၣ် ကိးသးလၢကညီဒီလူၢ်စၢဖှိၣ်ရၢ ကညီလီၤဖးဒီးမၤတကံၢ်မၤတကိးမးတသ့ဘၣ်. ဒုၣ်ဒါဟီဒီးမၤတကိးကနၣ်ဝဲအကလုၢ်ကဲဒံး ပကပာ်သူၣ်ပာ်သးသကိးက့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါဧၢ ဆၢကတီၢ်ဘၣ်လံ. ပဒုၣ်ပဒါန့ၣ် ပနာ်အီၤန့ၣ် မၤလီၤကတၢၢ်ပှၤလီၤ. မၤလဲၣ်ပဆၢကတီၢ် မၤလဲၣ်ပစိၤပလီလီၤ ပကပာ်သူၣ်ပာ်သးကိးက့ၤအီၤန့ၣ် မ့ၢ်ယၤတဂၤအံၤတၢ်ကွၢ်အံၤတၢ်ဟ့ၣ်ခီဟ့ၣ်နီၤလီၤ. ဒ်သိးပတဲန့ၣ် ပှၤပံစတါလ့န့ၣ် ဘၣ်မနုၤဘၣ်ပံလဲၣ် တနီၤနီၤခိၣ်နၢ်သ့ၣ်ညါဝဲလၢထံဖိကီၢ်ဖိတနီၤနာ်တၢ်ကစီၣ် ဒီးဃုသ့ၣ်ညါတၢ် အဃိန့ၣ် ကနၣ်ဘၣ်တၢ်ဒီးသးတဲက့ၤတနာ်လၢၤဝဲဘၣ်. တၢ်န့ၣ်တၢ်မၤသးခဲလၢာ်မ့ၢ်ဒုၣ်ဒါ အတၢ်ကူၣ်တၢ်ဖးလၢအကမၤလီၤကတၢၢ်ပပှၤကလုာ်လီၤ. ပပှၤကလုာ်လၢအမဲာ်ကၠီၣ်သးအီၤဆၢဒီး ဒ်သိးလၢပှၤသးပှၢ်တဲမဲာ်ချံအိၣ်ဒီး တထံၣ်နၢ်အိၣ်ဒီး တနၢ်ဟူကိာ်ပူၤအိၣ်ဒီးကတိၤတသ့, ပှၤအုၣ်အါတၢ်ပျ့ၤ ပှၤသးပှၢ်တဲဒၣ်. အဃိသတးန့ၣ်ဒီး ဘၣ်မနုၤအဃိပှၤကညီအုၣ်အါတၢ်ပျ့ၤလဲၣ်, တၢ်ဒိၣ်စိလၢအဖီခိၣ်အဃိန့ၣ်ဒီး တၢ်ဘၣ်တဲဒီးတဲတဘူး ဒ်သိးလၢပတဲလၢပထံလီၢ်ကီၢ်ပူၤ ထံဖိကီၢ်ဖိတနီၤတဲပှၤထီဘိထီဘိပတဲလီၤ. ခိၣ်နၢ်ခဲအံၤမၤတၢ် နတဲတဘူးနီတကဲးဘၣ်. နတဲန့ၣ် အဲၣ်ဒိးဖီၣ်နၤ အဲၣ်ဒိးကၢနၤ အဲၣ်ဒိးထၢနုာ်နၤလၢတၢၢ်ပူၤပီၢ်ပူၤလၢတၢၢ်ပူၤတြၢ်ပူၤ. အဃိသတးန့ၣ် တၢ်မၤပမၤကန့ၣ်ဒီး တလီၤဆီဒီးမီၤစိရိၤတၢ်မၤလီၤ. ဒီးပဖုသရိာ်မဲခိၣ်ကျၢၢ်ခံဖုဘီတဲလီၤ. ပဒုးမီၤစိရိၤ ပမ့ၢ်မၤဂၤမီၤစိရိၤတၢ်မၤန့ၣ် ပကဒုးမတၤတဂၤလဲၣ်. ပထီဒါတၢ်တတီတတြၢ် ပမ့ၢ်မၤဂၤတၢ်တတီတတြၢ်န့ၣ်ဒီး မ့ၢ်ပမၤက့ၤမနုၤလဲၣ်န့ၣ် အဝဲန့ၣ်အတၢ်တဲလီၤ. ပတဲပိာ်အခံလီၤ. အဃိထံဖိကီၢ်ဖိန့ၣ် ဆၢကတီၢ်ခဲအံၤန့ၣ် နဘၣ်စံးဘျုးလၢအဒီနုၤဒီနၢ် ကၠီၣ်မဲာ်အီၣ်နါန့ၣ် ဘၣ်သးခု, တၢ်တလိၤပဘၣ်ထိၣ်သကိး တယာ်ကိးထိၣ်လိၤသကိး ဃၣ်လိၤသကိး, တၢ်လၢတၢ်ပၢၢ်ဆၢတၢ်မုာ် တၢ်ပၢၢ်ဆၢကျဲတမ့ၢ်တၢ်မုာ်တၢ်ခုၣ်ဘၣ်, တၢ်ပၢၢ်ဆၢကျဲတမ့ၢ်တဒါလီၤသးလၢဖီဝါကစၢ်ဘၣ်. တၢ်ပၢၢ်ဆၢန့ၣ် ပကဘၣ်အိၣ်မူ အိၣ်ဃူအိၣ်ဖိးလိာ်သး, ဃူလိာ်ဖိးလိာ်သးနဘၣ်န့ၣ်မးဒီး ပမၤနၢၤကနံၣ်လီၤ. ပမ့ၢ်အိၣ်လၢပှဲၤတလိာ်ဒဲဒုး နၤထံၣ်တမျိုး ယၤထံၣ်တမျိုး, နကူၣ်သ့နအီၣ် ယကူၣ်သ့ယအီၣ်, နၤလၢနသနၢၣ် ယၤလၢယသနၢၣ်လီၤလၢ အကျိၤတလိၤလိာ်သးဘျီန့ၣ်ဒီး တနံၤနံၤဒီးအလီၢ်လီၢ် တလါလါဒီးအလီၢ်လီၢ်ဘျီဒီး ဒ်သိးလၢပှၤသးပှၢ်တဲ တၢ်တဃၢၤအံၤပိာ်ဆံးဆၢ, တၢ်ခံဃၢၤအံၤပိာ်ဆံးဆၢ, တနံၤနံၤသးဆၢဂၢၤ, ခံနံၤနံၤသးဆၢဂၢၤ, တနံၤနံၤတ့လီၤလီၤဧၢ, တလါလါတ့လီၤလီၤဧၢလီၤ. မ်တၢ်သုတမၤသးလၢၤဒီးပပှၤကလုာ်ဒ်န့ၣ်တဂ့ၤ. ဆၢကတီၢ်ဘၣ်လံ, ဃူလိာ်ဖိးလိာ်က့ၤသးတခီ ကညီဖိသ့ၣ်, တၢ်လၢအဝဲပတဲခဲလၢာ်န့ၣ် ပအဲၣ်ဘၣ်သု. ပမ့ၢ်ပပှၤကလုာ်တကလုာ်အံၤ ဘၣ်ကွၢ်ဆၢၣ်မဲာ်တၢ်အါမး, ပက့ၤကွၢ်ခဲအံၤ ဒုၣ်ဒါခးလီၤတၢ်လၢကဘီယူၤ ခးလီၤကျိဖးဒိၣ်ဧါ, ထံဖိကီၢ်ဖိ သံတူၢ်ဘျုး တကြၢးသံဘၣ်သံ တကြၢးဆါဘၣ်ဆါ, တကြၢးဖှီၣ်ဘၣ်ဖှီၣ် တကြၢးယာ်ဘၣ်ယာ်. အဃိန့ၣ် မ်တၢ်သုတမၤသးဒ်န့ၣ်တဂ့ၤ. မ်ကပာ်သူၣ်ပာ်သးတက့ၢ်. ဒ်သိးပှၤသးပှၢ်တဲတကံအီၤအိၣ်ကွၢ်ပူၤ တၢ်မၤဝံၤတၢၢ်ကီၢ်သူ, ပမ့ၢ်ကွၢ်လၢပကစၢ်ထၢၣ်ခိၣ်မီၣ်ပူၤလၢခံကတၢၢ်န့ၣ်ဒီး တၢ်မၤသးခုလီၤဒုၣ်ဒါအသးလီၤ. တၢ်လၢပတဲခဲန့ၣ် ပှၤသးပှၢ်တဲဒၣ် ကၠီတအဲၣ်ဒိးဟီၣ်လာ်ဂီၤ အဲၣ်ဒိးတၢ်ပၢၤတဘ့ၣ်ဃီလီၤ ပလီၢ်ကီဒံး, ပှၤသးပှၢ်တဲပၢၤဒံးထံတလ့ၢ်ဒံးမဲာ်, ပဆၢလၢပပှၤကလုာ်ဃူလိာ်ဖိးလိာ်သး အဲၣ်လိာ်ကွံလိာ်သး ဆၢကတီၢ်ဘၣ်လံ. ကၠီထီၣ်မဲာ်အိးထီၣ်နၤ တဘၣ်ပံးဃာ်ကီထံဖိကီၢ်ဖိအကိာ်ပူၤတဂ့ၤ. ပာ်သူၣ်ပာ်သးသကိးက့ၤအီၤနီၤ. တၢ်လၢယအဲၣ်ဒိးတဲလၢဟါကတီၢ်နၣ်ရံၣ်မ့ၢ်ထဲလီၤ. ဒီးကစၢ်ယွၤကဆိၣ်ဂ့ၤသုတဂၤဒီးကိးနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤကီၢ်သူလ့ၤဖိဖိခွါဒိၣ်ပၢၢ်လၢအဆံးကတၢၢ် ဒီးကဆိၣ်ဂ့ၤပထံပကီၢ် ဒီးကဆိၣ်ဂ့ၤစ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုး.